ဂီၤနံၤဟါလၢအဂ့ၤ တမုၢ်တကိးကိးဂၤ, တိကါဒီးလၢသးလီၤနီၤ, ဘၣ်ဆၣ် ပှၤတၢ်နံၤညါမုၢ်သးအီၣ်ဝဲလၢထိၣ်ဒ့ၣ်တဘ့ၣ်နီၤ, ယမၤသံလၢထိၣ်ဒ့ၣ်တဘ့ၣ်နီၤ, ယၤ အယကဖီထိၣ်ဒ့ၣ်ဒ် ယကဖီဟံးလ့, ဖီထီၣ်အဝဲဟံးလ့အစံပၠါနီၤ, အဝဲ ဖီအဝဲအထံဘၣ်ဒးအီၤလီၤ, ဖီထီၣ်အဝဲအဆီၣ်တဲာ် ဆီၣ်တဲာ်နီၤ, အဆီၣ်တဲာ်လၢပယီၤဃီနီၤ, ဟံးလ့စံပၠါန့ၣ်လၢပယီၤဃီလီၤနီၤ, တၢ်သူလၢအဃၢဃၢတမံၤနီၤ, ပကတဲလၢပှၤကညီဝဲနီၤ, ကဲ အိၣ်ခိးကွၢ်ဒီးခါဆူညါ, ကဲ တမုၢ်တကိးသ့ၣ်, တဘျီညါ ထဲးဆူၣ်ဝံၤလံနီၤ, ထဲးဆူၣ်ဝံၤဘျီန့ၣ် အဝဲအိၣ်ခိးကွၢ်လၢပဃိထံၣ်နီၤ, ကဲ တမုၢ်တကိး ယကဃိနီၤ, မူဟဲထီၣ်လံ, ဘၣ်ဃိလၢထးလိၤနီၤ, ယထးတဘ့ၣ်လိၤနီၤ, လၢဘၣ်သးဃိယၤ ပဖီတဘူၣ်ဘၣ်ထံၣ်ယၤ အဝဲအံၤတဘျီညါ မုၢ်အီၣ်ပှၤန့ၣ်လီၤ, ကွၢ်လၢအဝဲပကဲဘျီပကဃိနီၤ ကွၢ်ထံဆၣ်ယၤန့ၣ်, အိၣ်ခိးကွၢ်အံၤဃိဝံၤခဲကိးနီၤ တမုၢ်တကိးနီၤ, တမုၢ်တကိးသ့ၣ် တဘျီညါဃိဝံၤလံ နကွၢ်ဒံး, အသူထီၣ်ကနၤမးလဲၣ်နီၤ, အဝဲထိၣ်ဒ့ၣ်တတဲလီၤ, နကွၢ်ဒံး အသူထီၣ်အိၣ်ထံဆၣ်, ဃၣ်ကဒါဝဲပာ်ဒံး, အိၣ်အသးနဘၣ်နဂ့ၤ နကွၢ်ဒံး, သူလဲၤလဲၤနီၤ, အိၣ်ခိးကွၢ်လၢပဒီဝံၤခဲကိးနီၤ. ကဲ တမုၢ်တကိးသ့ၣ်ဧၢ, အဝဲဒုးကျီလီၤဝံၤလံနီၤ, ဒီလီၤဝံၤလံနီၤ, နကွၢ်ဒံး, တပၢၤပှၢ်သံနီၤ, မ့ၢ်ဝံၤန့ၣ် အိၣ်ခိးကွၢ်လၢပကဖီခဲကိးန့ၣ် ကမၤသးဒ်လဲၣ်နီၤ. မၤကူၣ်လီၤမိၢ်ခၣ်ဝံၤလံနီၤ, ကဲ ကဘိအသိဧါ, ဘိဒံး, ဘိအသိလံ တမုၢ်ကိးနီၤ, ဘိအသိလံ ဘိအသိလံ, ကွၢ်လၢသူမ့ၢ်ကူၣ်အီၣ်ခဲကိးနီၤ, ကဲ အခါအံၤပကဖီအဝဲကဖၢတၢ်နမုၢ်နီၤ, ကလီၤဒီး ပတဲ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 လံနီၤ, အိၣ်ခိးကွၢ်ဒ်လၢတၢ်နမူန့ၣ်, မ့ၢ်မံအီၣ်ဘျီန့ၣ် အဝဲပကဖၢလီၤဒီးအဝဲဆီညၣ်လီၤမ့ၢ်ဧါ, ထိၣ်ဒ့ၣ်ညါ ထိၣ်ဒ့ၣ်ညါ ကိးတၢ်ကမၣ်လီၤ, ကဲ တဘျီညါဒ်အဝဲတၢ်နမူ နမူနစီလံနီၤ, ကဲ ပကဖၢလီၤထိၣ်ဒ့ၣ်ညါ, ထံဆၣ်လီၤဝဲ, နဲၣ်နီၤ, တကိးဘီ တကိးဘျုး, ဝါ, မ့ၢ်ထိၣ်ဒ့ၣ်ညါလီၤလံနၤ တမုၢ်တကိးဧါ, အီထိၣ်ဒ့ၣ်မး အီထိၣ်ဒ့ၣ်လီၤ, တၢ်မ့ၢ်သးဒီး မ့မ့ၢ်ထိၣ်ဒ့ၣ်ဒုးဒီး တမုၢ်တကိး, မ့ၢ်ဟဲက့ၤဒုးပဖီကွံာ်တသ့အီၤမး မ့ၢ်အီၣ်ဘၣ်အီၣ်လီၤဆီလီၤ တၢ်လၢထိၣ်ဒ့ၣ်န့ၣ် ပှၤဒုးဝဲဒ်ယၤ, ပှၤဒုးဝဲခိၣ်ဃိန့ၣ်, ပကအီၣ်ဘၣ်တကိးတသ့အီၣ်ခိၣ်န့ၣ် မ့မ့ၢ်အီၣ်လီၤပအီၣ်လၢဆီန့ၣ် လၢကဆီညါဒ်ဒီးန့ၣ်မး, လၢကဆီညါဒ်ဃုအီၣ်ကိးက့ၤနီၤ ကဲ, အိၣ်ခိးကွၢ်လၢအမံဒ်နီၤ. တမုၢ်တကိးသ့ၣ် အဝဲအံၤဒုးမံလံနီၤ, မံလီၤခီဟဲလီၤလံ ဘျီညါကကွၢ်ဒ်နီၤ, အဝဲဒုး ထိၣ်ဒ့ၣ်ညၣ်ဖးန့ၣ် ဖးန့ၣ်နီၤ အံၤခါဒုး ညၣ်အုၣ်ထံ ဖးန့ၣ်ယံၤလီၤ, လၢတခါညၣ်အုၣ်ထံအဘျါမိၢ်န့ၣ်နီၤ, ကဲ, တမုၢ်တကိးသ့ၣ် အိၣ်ခိးကွၢ်လၢပကအီၣ်ခဲကိာ်နီၤ, ပှၤ ကဲ, တမုၢ်တကိးသ့ၣ်, အဝဲအံၤအခါတုၤလၢကဘၣ်အီၣ်လံနီၤ, ဘၣ်အီၣ်လံဒီးဘၣ်အီၣ်လီၤနီၤ, ကဲယစါကွၢ်ဒံး, ပှၤကညီယၤန့ၣ် တချုးအီၣ်ဒံးဘၣ်န့ၣ် ညၣ်အုၣ်ထံန့ၣ် ကဘၣ်ပာ်စူၤလၢမဲာ်ညါကိးထံၣ်ယၤနီၤ, ညၣ်အုၣ်ထံဘၣ်မတၤလဲၣ်ဝဲ ပှၤကညီတၢ်အီၣ်ဝဲအကဲ အထီဘိမး ပကတဲနီၤ, ပှၤကညီတၢ်ကဲ, ကစါနဝဲဝဲ ထိၣ်ဒ့ၣ်ညၣ်ဒံးနီၤ, အဝဲတကဝံၣ်ဒဲးဒဲးန့ၣ် ပှၤယကစၢ်ခံလိာ်ဝဲကဒၢဒံးဂီၤန့ၣ်, ပှၤဒၢတလိၤဒီးအယၤမၤခံလိာ်န့ၣ်ညၣ်ဒံး, ကစၢ်ဂီၤန့ၣ်ညၣ်တလိာ်ဝဲ, ထိၣ်ဒ့ၣ်ဘ့ၣ်ညၣ်ဘၣ်အိၣ်လဲၣ် မ့ၢ်အိၣ်အဃံလဲၤလဲၤလီၤ, တမုၢ်တကိးသ့ၣ်ဒီး, မ့ၢ်ဟဲက့ၤဘၣ်တီၢ်ဒီး မ့မ့ၢ်လၢထိၣ်ဒ့ၣ်ညၣ် ပတဖီကွံာ်ဒံးဘၣ်မး, အီၣ်ဘၣ်တကိးသ့အီၤမးနီၤ, ပှၤသပှၢ်ဒုးဝဲ, ကဲယကယါဒံး နမူနမဆလး, ထံဆၣ်, ထံဆၣ်, ပှၤနသံမၤသးယါတဟါညါ အီၣ်ဝံၤယၤ, တမုၢ်တကိး ယဒိ video ပှဲၤဘျီန့ၣ် ပအီၣ်မ့ၢ် ယအီၣ်မ့ၢ်တဂၤတဟါညါဒီး, အီၣ်မ့ၢ်ဒီးအါဂၤအါဂၤကဲနီၤ မၤဒီးကဝံကိးကိးမီၢ်လီၤ, ဝံကိးမီၢ်, အီၣ်ဝံၤဧါ, အီၣ်မ့ၢ်ဝံအီၣ်မ့ၢ်အါ, ပၢ်ပၢ်ပၢ်, တၢ်အိၣ်ဒၣ်အံၤဝဲ တၢ်ဝံတၢ်ဆဲးတအီၣ်ကျီကျီယံၤဝဲ အိၣ်ကစၢၢ်ကျါယၤ အီၣ်ပူၤဘျီပူၤဘျီယၤ ဝံတတဲလီၤ, ယကလဲၤအိၣ်လၢကီၢ်ချၢဂၤအံၤ, ဘၣ်ဒီးတခါညါန့ၣ်တတုၤဘၣ်ဘၣ်, အိၣ်ဖဲတဘျီဒံးအီၤနီၤ, ထံဆးထံဆး, မ့ၢ်နီၢ်တကိးဖိ, ပှၤ ထံဆးလီၤ, က့ၤနၤထံလီၤ, ပှၤတတဲလီၤ, တမူတကိးသ့ၣ်, ဟါန့ၢ်ဝဲ, အီၣ်ဘဲ အီၣ်ဘဲလီၤ, အီၣ်မ့ၢ်တဘဲဒုး အီၣ်ဘဲဒုးထံဆးလံနီၤ, အဝဲဖးန့ၢ်လီၤတဟါညါ, အီၣ်ထိၣ်ဒ့ညါနီၤ, ထိၣ်ဒ့ညါအီၣ်လၢညါဂီၤလံ, အီၣ်ညါနဂီၤဒီးအီၣ်လီၤလံ, မ့ၢ်သးအီၣ်လီၤ, ပှၤလၢနမ့ၢ်ထံၣ်လၢမုၢ်ဂီၤန့ၣ် ပဃိခါန့ၣ် ပှၤအသိထီၣ်ထံဆးမး, အီၣ်မီၢ်ကမီၢ်, ပှၤထံဆးဝဲ တဲဝဲအီၣ်ဘဲ အီၣ်လၢလီၤခီလၢအီၣ်တလၢာ်န့ၣ်, ဘၣ်တဲတၢ်ယၤ, ယဝဲဒၣ်အညၣ်တလိၣ်ကွၢ်သ့နီၤ, ပှၤယၤလံ, ထံဆးထံဆး, အီၣ်ဘဲတတဲ မ့ၢ် ကဲပကအီၣ်ပျးသ့မီၢ်လီၤနီၤ, ဘၣ်ဆၣ်ဒီးဝဲ, အဝဲတၢ်သူတဘျီခီဒီး ယမိၢ်နဲၣ်ပျးတမူတကိးက့ၤ, မ့ၢ်မိၢ်သးအီၣ်မ့ၤဘၣ်တကိးပှၤဒီး, ကွၢ်လီၤဝဲပ YouTube ဘျီဒီး အဆၢကတီၢ်ဖဲယအီၣ်ခါဒီး, နဝဲဒီး နဆ့ၣ်နီၤကွၢ်ဒီးပ YouTube ဒီး နအီၣ်ဒီးဒ်သိးလၢ နအီၣ်မ့ၤဒီးပှၤလီၤနီၤ, ကဲ, တမူတကိးခဲလၢာ်ခဲဆ့နီၤ, တမူတကိးလံဒီး အကွၢ်စၢၤပတၢ်ဂီၤမူ အကွၢ်စၢၤခရံာ်ဒံပူၤ, မ့ၢ်ဝံၤဒီး အကွၢ်စၢၤပဆီၣ် YouTube တၢ်စဲညါန့ၣ်နီၤ, ကဲ, ပကတဲဘၣ်ဒ်လဲၣ်ဒီး, အဝဲခိၣ်ကစၢ်ကျီကဆိၣ်ဂ့ၤနသု, မ်ယွၤကဆိၣ်ဂ့ၤနသု, တမူတကိးခဲလၢာ်ဒီး, ကဲ, မၤသ့အီၣ်အိၣ်အိၣ်ဆူၣ်အိၣ်ချ့လၢကိးဂၤဒဲး.